ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၤကီဘၣ်လၢကညီအိၣ်ဒီးအထံအကီၢ်သ့ၣ်တဖၣ် လၢအဲၣ်တၢ်မ့ၢ်တၢ်တီဒီး လီၤကီဘၣ်လၢကညီဖိအိၣ်ဒီးတၢ်ခွဲးတၢ်ယာ်အိၣ်ဒီးတၢ်သဘျ့သ့ၣ်တဖၣ်အလိၤ မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးဖဲမုၢ်နၤန့ၣ် ယဒိးန့ၢ်ဘၣ်တၢ်ကစီၣ်ခံခါ, တၢ်ကစီၣ်ဟဲထီၣ်လၢယအိၣ်ခံခါ, တၢ်ကစီၣ်ဟဲထီၣ်လၢယအိၣ်ခံခါန့ၣ် ယကရၤလီၤ ဒုးနၢ်ဟူဘၣ်ဝဲဒၣ်ကမျၢၢ် ပှၤဒိကနၣ်တၢ်ဖိ တခါဆိဒၣ်ကယဲၢ်လီၤ. ဝံၤအလီၢ်ခံမး ယကတဲလၢကဒီးတခါဒီး တၢ်ကစီၣ်ခီန့ၣ် လၢယဒိးန့ၢ်ဘၣ်န့ၣ် ဟဲထီၣ်ဝဲဒၣ်ဒ်အံၤ, တၢ်လီၢ်ခီန့ၣ် တၢ်ကစီၣ်ဟဲထီၣ်ဝဲဒၣ်လၢကျဲမုၢ်ထံး တဲဝဲဒၣ် ပလီၢ်တၢ်မဲာ်ညါ KNDO ဂုၤသးသုးရ့ၣ် 7 သုးခိၣ်ကၠီၤထိ ဟူးဂဲၤဝဲဒၣ်အဟီၣ်ကဝီၤ တဲဝဲဒၣ် သဝီခဲလၢာ်န့ၣ် သဝီ 13 ဖျၢၣ်, သဝီ 13 ဖျၢၣ်န့ၣ် သဝီမနုၤလဲၣ်န့ၣ် ယကကိးထီၣ်ပၠးသုအမံၤ, ပနၢ်မံၤသဝီတဖျၢၣ်, ယ့ၣ်ရှါသဝီတဖျၢၣ်, သးယၤကိသဝီတဖျၢၣ်, မ့ကၠီသဲးသဝီတဖျၢၣ်, ကၠီၤလဲးသဝီတဖျၢၣ်, အီဘူၣ်သဝီတဖျၢၣ်, မီမကၠါသဝီတဖျၢၣ်, မ့ဝ့သဝီတဖျၢၣ်, တၢ်လ့ခိၣ်သဝီတဖျၢၣ်, အဲၣ်အဲၣ်သဝီတဖျၢၣ်, ကွၢ်ခဲသဝီတဖျၢၣ်, လၢ်ဘီသဝီတဖျၢၣ်, ပ့ၣ်ဆါသဝီတဖျၢၣ်, သဝီခဲလၢာ်န့ၣ် 13 ဖျၢၣ်ဝဲအံၤန့ၣ်န့ၣ် အဝဲန့ၣ်န့ၣ် ဒ်ယဒိးန့ၢ်ဘၣ်တၢ်ကစီၣ်အသိးန့ၣ် တၢ်အိၣ်သးန့ၣ် မၤအသးဒ်အံၤ, သုးခိၣ်ကၠီၤထိကီၢ်တၢ်အိၣ်ဖှိၣ်တဲဝဲဒၣ် ဝံၤကဘၣ်ဖီၣ်မဲ, ဝံၤသဝီတဖျၢၣ်န့ၣ် ပှၤကဘၣ်လဲၤကဲသုးယဲၢ်ဂၤ, မ့ၢ်တလဲၤဘၣ်န့ၣ် ဘၣ်အီၣ်လီၤဝဲလၢစ့ပယီၤန့ၣ် တဂၤန့ၣ် 3 ကလီၢ် ကီးလါဒဲးန့ၣ် ဘၣ်ဟ့ၣ်ဝဲဒၣ် မ့ၢ်တလဲၤဘၣ်န့ၣ် အခီပညီခီန့ၣ် သဝီတဖျၢၣ်န့ၣ် သဝီဝံၤအံၤန့ၣ် တဘျုးဖျၢၣ်ညါ နာ်က့သဝီအါန့ၣ်ဝံၤဒံး သဝီတဖျၢၣ်န့ၣ် ဒ်ယဒိးန့ၢ်ဘၣ်တၢ်ကစီၣ်အသိးန့ၣ်န့ၣ် ပှၤသူၣ်ဘီၣ်သးစၢ်မ့ၢ်အိၣ်ဝဲဒၣ် ဃုဂၤန့ၣ်အဒိ ဃုဂၤန့ၣ်န့ၣ် ကဘၣ်ဖီၣ်မဲဝဲဒၣ် မဲကအိၣ်ဝဲဒၣ်ဃုဖျၢၣ်, မဲကလီန့ၣ်ကအိၣ်ထဲတဖျၢၣ်လီၤ. မဲလၢအတကလီဘၣ်န့ၣ် အိၣ်ဝဲဒၣ်ယဲၢ်ဖျၢၣ်, ပှၤ အဝဲန့ၣ်သဝီတဖျၢၣ်န့ၣ် ပှၤသူၣ်ဘီၣ်သးစၢ်မ့ၢ်အိၣ်ဝဲဒၣ်ဃုဂၤန့ၣ်န့ၣ် ဖီၣ်မဲန့ၣ်ကဘၣ်ဝဲဒၣ်ယဲၢ်ဂၤ, အဝဲကကလီဝဲဒၣ်တဂၤလီၤ. လၢပှၤယဲၢ်ဂၤဝဲန့ၣ်န့ၣ် အကျါန့ၣ်န့ၣ် ဖီၣ်မဲဘၣ်လံ ကဘၣ်လဲၤကဲသုးလီၤ. အခီပညီဘၣ်တၢ်ထုးဆူၣ်သုး မ့ၢ်ထုးဆူၣ်သးလိၤလိၤခီန့ၣ် ဖျါတဂ့ၤဘၣ်အဃိန့ၣ်န့ၣ် မၤဝဲလၢဖီၣ်မဲ, ဖီၣ်မဲဘၣ်လံ ကၢၣ်သးလဲၤတလဲၤဘၣ် အဝဲန့ၣ် ကဘၣ်အီၣ်လီၤဝဲဒၣ်လၢစ့ပယီၤန့ၣ် တဂၤန့ၣ် 3 ကလီၢ်ကီးလါဒဲး, လၢတၢ်န့ၣ်အဃိဒီး ခဲခဲအံၤန့ၣ်န့ၣ် အဝဲန့ၣ်ယဒိးန့ၢ်ဘၣ်တၢ်ကစီၣ်ဒ်န့ၣ်, ခဲခဲအံၤန့ၣ်န့ၣ် ပှၤတဘၣ်သးကဲသုးဘၣ်, နာ်က့န့ၣ် ပှၤထုးဆူၣ်ဝဲဒၣ်သုး, ဘၣ်မနုၤအဃိလၢပှၤဘၣ်ထုးဆူၣ်သုးလဲၣ်န့ၣ် ပှၤအိၣ်ဝဲဒၣ်ဒီးအတၢ်ကိၢ်တၢ်ဂီၤလၢ အဝဲန့ၣ် တၢ်အိၣ်သးဖီခိၣ်, ဒီးတၢ်ကစီၣ်ခံခါတခါခီန့ၣ်န့ၣ် အဝဲန့ၣ်ယဒိးန့ၢ်ဘၣ်ကဒီးတၢ်ကစီၣ်ခံခါတခါန့ၣ်ဒ်အံၤ, တဘျီခါန့ၣ် တဲဝဲဒၣ် ပယီၤ PDF ဖဲပလီကိန့ၣ် တဲဝဲဒၣ် ပှၤအမံၤလၢစိဝ့ၣ်န့ၣ် တဘျီခါဟဲထီၣ်မၤသကိးတၢ်ဒီး ပှၤကညီ PDF အဝဲန့ၣ် သုးခိၣ်ကၠီၤထိ, ကၠီၤထိတီခိၣ်ရိၣ်မဲဝဲ တဲဝဲဒၣ် ခးသံပှၤကညီ PDF ခံဂၤ အခီပညီစိဝ့ၣ်န့ၣ် ပယီၤ PDF န့ၣ် ဟဲထီၣ်မၤသကိးတၢ်ဒီးပှၤကညီ PDF အဝဲန့ၣ်ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ကၠီၤထိ, ဖဲန့ၣ်အခါန့ၣ်န့ၣ် ခးသံဝဲဒၣ်ပှၤကညီ PDF န့ၣ်ခံဂၤ, ခးသံဝဲဝံၤဒီး တဲဝဲဒၣ် က့ၤလီၤဃံၤက့ၤလၢပယီၤကျါလီၤ တဲဝဲဒၣ်. ဖဲန့ၣ်အခါဝံၤန့ၣ် အဝဲန့ၣ်ပတထံၣ်လၢ KNU အတၢ်ကစီၣ်မ့ၢ်ဂ့ၤ, အဝဲန့ၣ်တၢ်ကစီၣ်လၢအဝဲန့ၣ်တဲခဲးန့ၢ်တၢ်လၢ KNU အဂီၢ်မ့ၢ်ဂ့ၤ, KIC တၢ်ကစီၣ်မ့ၢ်ဂ့ၤ, ကွဲၤကလုာ်မ့ၢ်ဂ့ၤ, ပှၤလၢအဂဲၤစံၣ်ဂဲၤကတိၤခဲးန့ၢ်တၢ်လၢအဝဲန့ၣ် KNU အဂီၢ်မ့ၢ်ဂ့ၤန့ၣ် တၢ်ကစီၣ်မနုၤမးတလီၤဘၣ် တဲဝဲဒၣ်. ပလီကိပယီၤသုးစိဝ့ၣ်န့ၣ် အၢကတၢၢ်လီၤ တဲဝဲဒၣ်. အခီပညီခီန့ၣ် ပှၤအမံၤလၢစိဝ့ၣ်ပယီၤသုးဝဲန့ၣ်န့ၣ် ဟဲထီၣ်မၤသကိးတၢ်ဒီးပှၤကညီ PDF ဝဲန့ၣ်န့ၣ် ခးသံဝဲဒၣ်ပှၤကညီ PDF ခံဂၤဝံၤန့ၣ် က့ၤလီၤဃ့ၢ်က့ၤလၢပယီၤကျါ, က့ၤလီၤဃ့ၢ်က့ၤလၢပယီၤကျါဝံၤန့ၣ် ပတထံၣ်လၢတၢ်ကစီၣ်ဟးထီၣ်နီတခါခါဘၣ်. အဒိဒ်သိး KIC တၢ်ကစီၣ်မ့ၢ်ဂ့ၤ, ဒ်သိးဒီးကွဲၤကလုာ်မ့ၢ်ဂ့ၤ, ဒ်သိးဒီးပှၤလၢအဂဲၤစံၣ်ဂဲၤကတိၤခဲန့ၢ်တၢ်လၢ KNU သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် အဝဲန့ၣ်တၢ်ကစီၣ်မနုၤမတၤမး ပတထံၣ်ဟးထီၣ်ဘၣ် တဲဝဲဒၣ်. အတၢ်လၢပယီၤဆိဝဲန့ၣ် အၢကတၢၢ်လီၤ တဲဝဲဒၣ်. သုးခိၣ်ကၠီၣ်ထိတတဲအတၢ်နီတမံၤမံၤဘၣ် တဲဝဲဒၣ်. အဝဲန့ၣ်တၢ်ကစီၣ်ခံခါတခါ, ဒီးတၢ်ကစီၣ်ပိာ်ထွဲဒီးအခံခီန့ၣ် တဲဝဲဒ်အံၤ, အဝဲထၢသုးမ့ၢ်ဝံၤဒီး အဝဲန့ၣ်ဟ့ၣ်ထီၣ်ဝဲတၢ်မၤလိမ့ၢ်ဝံၤန့ၣ် ကဆှၢထီၣ်ဝဲဒၣ်လၢ ကဘၣ်ဟဲထီၣ်ခးဝဲဒၣ် KTLA န့ၣ် အတၢ်ရဲၣ်တၢ်ကျဲၤအိၣ်ဝဲဒ်န့ၣ်န့ၣ်လီၤ. အန့ၣ်ယဒိးန့ၢ်ဘၣ်တၢ်ကစီၣ်ဒ်န့ၣ်, လၢခံကတၢၢ်ခီန့ၣ်န့ၣ် ကမျၢၢ်လၢအဆှၢန့ၢ်ယၤတၢ်ကစီၣ်တဂၤအံၤန့ၣ် အတၢ်ပဲာ်ထံနီၤဖးဒီး အတၢ်ကွၢ်ဝဲဒၣ်တၢ်အိၣ်သးအံၤန့ၣ်န့ၣ် လီၤဂာ်ဘၣ်အီၤဒ်အံၤ, အဝဲန့ၣ် ဖုဘီအတၢ်လဲၤလီၤဝဲဒၣ်လၢသုးက့လွံၢ်ဝဲအံၤန့ၣ်န့ၣ် မ့ၢ်ဒ်သိးဒီးလဲၤလီၤဒုးအိၣ်ထီၣ်ဝဲဒၣ် တဲာ်လွံၢ်တဲာ်ဖၠးလ့ဖၠးန့ၣ်လီၤ တဲဝဲဒၣ်. ဖုဘီအတၢ်လဲၤလီၤလၢသုးက့လွံၢ်အံၤန့ၣ် မ့ၢ်ဒၣ် တၢ်လီၤဂာ်ဒ်သိးတၢ်လဲၤလီၤဒုးအိၣ်ထီၣ်ဝဲဒၣ် ဖၠးလ့ဖၠးတဲာ်လွံၢ်တဲာ်န့ၣ်လီၤ. တၢ်လၢတဲာ်လွံၢ်တဲာ်လၢညါခါန့ၣ် ပနၢ်ဟူဘၣ်ထဲ ပရၢအကစီၣ်လီၤ ပတချုးန့ၢ်ဘၣ် နာ်က့နဖးဃၢညါ. ဘၣ်မနုၤဃိလၢကမျၢၢ်တဂၤအံၤန့ၣ် ထံၣ်တၢ်ဒီးကွၢ်ဝဲလီၤဂာ်ဒီး ဘၣ်ပဲာ်ထံနီၤဖးဖျါထီၣ်ဝဲဒ်အံၤလဲၣ်န့ၣ်န့ၣ် ခဲခဲအံၤန့ၣ် ကမျၢၢ် တဘၣ်သးကဲသုးဘၣ်နာ်က့န့ၣ် ထၢဆူၣ်ဝဲသ့ၣ်လၢသုး, ကထၢဆူၣ်ဝဲဖျါတဂ့ၤဘၣ်န့ၣ် ဃုဝဲကျဲဒ်သိးဒီး ကဘၣ်နုာ်လီၤကဲသုးန့ၣ် ဖီၣ်ဝဲလၢမဲ, ဖီၣ်ဝဲလၢမဲ, အဝဲန့ၣ် ဖီၣ်မဲဘၣ်လံနာ်က့လဲၤမ့ၢ်တကဲဘၣ်န့ၣ် ဃ့အီၣ်လီၤဝဲလၢစ့, တဂၤန့ၣ်စ့ပယီၤသၢကလီၢ် ဘၣ်ဟ့ၣ်ဝဲကီၤလါဒဲး, ဒီးတကးဘၣ်ခီန့ၣ်န့ၣ် ကမျၢၢ်သ့ၣ်တဖၣ်အဒူအသဝီန့ၣ် အဝဲဆဲးတရံးဝဲဒီးမ့ၣ်ပိၢ် အဝဲန့ၣ် မၤအၢမၤသီဝဲကမျၢၢ်သ့ၣ်တဖၣ်န့ၣ် ဒ်သိးဒီး ပယီၤသုးမီၤစိရိၤမၤအၢ ဒူဖိသဝီဖိလၢဂံၢ်လၢပျၢၤသိးန့ၣ် ဆဲးတရံးကမျၢၢ်ဒီးမ့ၣ်ပိၢ်, ဒီးပှၤလၢအဖိမ့ၢ်ကဲ KTLA န့ၣ်ခီဒီး ဖီၣ်ဃ့ဝဲလၢအမိၢ်အပၢ်, မၤဆူးမၤဆါဝဲလၢအမိၢ်အပၢ်, လၢတၢ်န့ၣ်အဃိဒီး ကမျၢၢ်တဂၤအံၤ အတၢ်ပဲာ်ထံနီၤဖးဒီးအတၢ်ကွၢ်လီၤဂာ်ဝဲဒၣ်လၢ ဖုဘီအတၢ်လဲၤလီၤလၢသုးက့လွံၢ်အံၤန့ၣ်န့ၣ် မ့ၢ်ဒၣ်တၢ်လဲၤလီၤဒုးအိၣ်ထီၣ် အဝဲန့ၣ် ဖၠးလ့ဖၠးတဲာ်လွံၢ်တဲာ်လီၤ တဲဝဲလီၤဂာ်ဘၣ်အီၤဒ်န့ၣ်. ဘၣ်မနုၤဃိလဲၣ်န့ၣ် ဖုဘီအတၢ်ဖံးတၢ်မၤအံၤ ပမ့ၢ်ဒိကနၣ်လၢအဝဲန့ၣ် KPTV interview သံကွၢ်အီၤ သမံသမိးအီၤလၢတၢ်ကစီၣ်သန့ပူၤန့ၣ်ဒီး တဲဒၣ်ဒုးပကနၣ်မုာ်မး, တဲဒၣ်ဒုးပကနၣ်မုာ် ပကနၣ်ဘၣ် နာ်က့ အတၢ်ဖံးတၢ်မၤလၢ အဝဲန့ၣ် မၤခူသူၣ်ဝဲလၢအတဖျါဘၣ်ခီဒုး အမိၢ်လံၤမိၢ်ပှၢ်အိၣ်ဖျါထီၣ်ဒ်န့ၣ်. ယသ့ၣ်နီၣ်ဘၣ်က့ၤလၢညါခါသုးခိၣ်ရှံလ့ၣ် တဲဝဲဒၣ်ဒ်လဲၣ် ခိၣ်နၢ်မတၤတဂၤလဲၣ်လၢအတမၤ NCA ဘၣ်လဲၣ်န့ၣ် ခဲအံၤမးဟဲဖျါထီၣ်ဒၣ်က့ၤတၢ်ကတိၤသ့ၣ်တဖၣ်န့ၣ် အမိၢ်လံၤမိၢ်ပှၢ်, ဒီးဖုဘီအတၢ်မၤတခါအံၤ အဒိန့ၣ် မ့မ့ၢ်လၢပယီၤသုးမီၤစိရိၤမၤအၢမၤသီကမျၢၢ်ခီဒုန့ၣ် အဒိပယီၤသုးမ့ၢ်ဆဲးတရံးဝဲဒၣ် ဒူသဝီဒီးမ့ၣ်ပိၢ်ဒီးမ့ၢ်ဘၣ်ဝဲဒၣ် ဒူဖိသဝီဖိ မ့ၢ်ဘၣ်ဝဲဒၣ်ကမျၢၢ်န့ၣ် အဝဲန့ၣ်ကမျၢၢ် အဝဲန့ၣ် ကတၢထီၣ်လီၤ, ကအုကစွါထီၣ်လီၤ. ဒီး NCA အခိၣ်နၢ်သ့ၣ်တဖၣ်ဒ်လဲၣ် ထိလီၤစုမုၢ်ကျၢၢ်ဒီးပယီၤမၤတၢ်မုာ်တၢ်ခုၣ်ဒီးပယီၤသုးမၤအၢမၤသီတၢ် ဆဲးတရံးကမျၢၢ်ဒီးမ့ၣ်ပိၢ်, ကမျၢၢ်ဘၣ်သံဒီးမ့ၣ်ပိၢ်, ဒီး KNU အခိၣ်အနၢ်ကဘၣ်ဃ့ၢ်လီၤက့ၤတၢ်ဂ့ၢ်သ့ၣ်တဖၣ်အံၤ, မ့မ့ၢ်ပယီၤမၤခီန့ၣ်န့ၣ် တၢ်အိၣ်သးန့ၣ်ကဟဲဝဲဒ်န့ၣ်. ခဲခဲအံၤဖုဘီအနီၢ်ကစၢ်ဒၣ်ဝဲဒီးလဲၤလီၤဒီး အဝဲန့ၣ်လၢ ပတသ့ၣ်ညါထွဲဘၣ် ပတနၢ်ဟူထွဲဘၣ်လၢတၢ်ဖီလာ်လၢတၢ်ခူသူၣ်ပူၤခီန့ၣ်ဒီး မ့ၢ်တတဲပျးပှၤဘၣ်နာ်က့န့ၣ် အမိၢ်လံၤမိၢ်ပှၢ်ဖျါထီၣ်ခီန့ၣ်လၢ အခီပညီခီန့ၣ် မ့မ့ၢ်ဒၣ်လၢ ဖုဘီအတၢ်ရဲၣ်တၢ်ကျဲၤ ဖုဘီမၤလီၤခီဒုန့ၣ် ခီပညီခီမတၤတဂၤမးလဲၤကတၢၢ်လၢပယီၤသုးအလိၤတသ့ဘၣ်. အခီပညီမ့မ့ၢ်ဒၣ်ဖုဘီအတၢ်ရဲၣ်တၢ်ကျဲၤခီဒုဘၣ်လီၤမး. တၢ်ဖံးတၢ်မၤတခါအံၤ ဒုးသ့ၣ်နီၣ်ထီၣ်ဘၣ်က့ၤယၤလၢ မတၤတဂၤလဲၣ် လၢခိၣ်နၢ်မတၤတဂၤလဲၣ်လၢ အဝဲန့ၣ်လၢအတမၤ NCA ဘၣ်လဲၣ်န့ၣ် အခီပညီဖုဘီ အဝဲန့ၣ် မ့ၢ်တပာ်ဖျါထီၣ်အသးဘၣ်နာ်က့န့ၣ်န့ၣ် အတၢ်ဖံးတၢ်မၤအံၤ မ့ၢ်ဒၣ်တၢ်တမံၤဃီဒီး NCA မ့ၢ်ဒၣ်တၢ်တမံၤဃီဒီး ပယီၤသုးမီၤစိရိၤ, ပယီၤသုးမီၤစိရိၤလီၤ လီၤဂာ်ဒ်န့ၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ်န့ၣ် တၢ်အိၣ်သးအံၤန့ၣ်န့ၣ် မ့ၢ်တနာ်ဘၣ်န့ၣ် အိၣ်ခိးဒိကနၣ်, ကမျၢၢ်န့ၣ်ကဘၣ်မ့ၣ်ပိၢ်အါထီၣ်အါထီၣ်လီၤ. ကမျၢၢ်န့ၣ်ကဘၣ်မ့ၣ်ပိၢ်ဒ်ယဲၢ်ဒံးအါထီၣ်လီၤ. လၢတၢ်န့ၣ်အဃိဒီး ကမျၢၢ်ဘၣ်မ့ၣ်ပိၢ်မ့ၢ်အါထီၣ်ဒုးခီဒီး ဒ်ကမျၢၢ်ဖိတဂၤအတၢ်ပာ်ဖျါ ဒီးကွၢ်ဝဲဒၣ်လီၤဂာ်လၢဖုဘီအတၢ်ဖံးတၢ်မၤအံၤန့ၣ် မ့ၢ်ဒၣ်တၢ်လဲၤလီၤဒုးအိၣ်ထီၣ်ဝဲဒၣ်တဲာ်လွံၢ်တဲာ်လီၤန့ၣ်ဒီး ဘၣ်သ့ၣ်သ့ၣ် တၢ်အိၣ်သးတခါအံၤ ဒ်ယဲၢ်ဒ်ကဃဲၤဒီး ဒ်ယဲၢ်ဒ်ကဆူၣ်ထီၣ်ဒီး ဒ်ယဲၢ်ဒ်ကသီၣ်ဒိၣ်ထီၣ်, လၢတၢ်န့ၣ်အဃိ တုၤမ့ၢ်လၢတၢ်အိၣ်သးအံၤဆူၣ်ထီၣ်ဒီးဃဲၤထီၣ်ဒီးသီၣ်ဒိၣ်ထီၣ်တခီဒ်န့ၣ် ဆူညါခီဒုး တၢ်အိၣ်သးအံၤ အဝဲန့ၣ် တၢ်ကဘၣ်မၤကြီအသးလၢ ကမျၢၢ်တဂၤကွၢ်ဝဲလီၤဂာ်လၢတဲာ်လွံၢ်တဲာ်န့ၣ် ကဲထီၣ်ကြီအသးသ့န့ၣ် ကမျၢၢ်တဂၤအတၢ်ပဲာ်ထံနီၤဖးန့ၣ်ဒီးတကတီၢ်ညါအံၤန့ၣ် ဒ်ယဒိးန့ၢ်ဘၣ်တၢ်ကစီၣ်အသိးဒီး ယဟဲရၤလီၤဒီးဒုး နၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ်လီၤ. မ့မ့ၢ်တၢ်ကစီၣ်အဝဲတခါန့ၣ် ဖဲယတဲဒၣ်ဝံၤဝံၤအလီၢ်ခံမးဒီး ယကရၤလီၤက့ၤဒီးလၢခံတဘျီကဒီး, လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.